အိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲး, တနံၤညါအံၤန့ၣ် လါအ့ဖြ့ၣ်အသီ 10, 2022 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဒၣ်ကညီတၢ်ကစီၣ်လၢကီၢ်အမဲရကၤ, ဒီးပကတဲဘၣ်ဃးဝဲဒၣ် လ့က့ၤကီးတၢ်ဒုးတၢ်ယၤအဂ့ၢ်န့ၣ်လီၤ. ယနၢ်ပၢၢ်ဝဲဒၣ်လၢသုမ့ၢ်ပၢၢ်ထီၣ်န့ၣ် သုကွၢ်လီၤ Facebook အဆိကတၢၢ်န့ၣ် သုထံၣ်ဒၣ်မနုၤဒ်လဲၣ်, လ့က့ၤကီးတၢ်ဒုးတၢ်ယၤ video သ့ၣ်တဖၣ်မ့ၢ်ဂ့ၤ, ဒီးတၢ်ဂီၤသ့ၣ်တဖၣ်မ့ၢ်ဂ့ၤ ဟဲထီၣ်ဝဲဒၣ်, ဒီးလၢအကျါန့ၣ် ပှၤလၢအမံၤဟူသၣ်ဖျါန့ၣ် ပသ့ၣ်ညါန့ၣ်မ့ၢ်ဝဲဒၣ်သုးခိၣ်ဒါဘီန့ၣ်လီၤနီၤ. အဝဲန့ၣ် သုးခိၣ်ဒါဘီတဝဲန့ၣ် မ့ၢ်ဒၣ်သးစၢ်တဂၤလၢ ပထံၣ်ဘၣ်ဝဲဒၣ်လၢတၢ်ဒုးတၢ်ယၤအပူၤန့ၣ် အဝဲမ့ၢ်ပှၤတဂၤလၢအဒူနီၤ, မ့ၢ်ဝံၤဒီးအဆှၢဒၣ်ပှၤသုးဖိသ့ၣ်တဖၣ်ဒီးမၤသဘှံးဝဲဒၣ် ဒုၣ်ဒါပယီၤသုးမီၤစိရိၤလၢအဟဲနုာ်လီၤဝဲဒၣ်လၢပလီၢ်ကဝီၤန့ၣ် မ့ၢ်တၢ်လၢအလီၤသူၣ်မံသးမုာ်ဒိၣ်မး, ဒီးလၢတၢ်ဆၢကတီၢ်လၢ အလိၣ်ဒိၣ်ကတၢၢ်ဒံးအဆၢကတီၢ်န့ၣ်နီၤ ပထံၣ်ဘၣ်ဝဲဒၣ် ပှၤလၢအဒူအဃိဒံးအိၣ်ထီၣ်န့ၣ် မ့ၢ်ဝဲဒၣ်တၢ်လၢအလီၤသူၣ်မံသးမုာ်ဒိၣ်မးန့ၣ်လီၤ. အဃိသတးန့ၣ် victory to သုးခိၣ်ဒါဘီ ဒီးသုးပုၢ်သ့ၣ်ဖိကိးဒံနီၢ်ဂၤဒဲးလၢ အလဲၤလၢတၢ်မဲာ်ညါလၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒုၣ်ဒါန့ၣ်လီၤ. ဒီးခဲအံၤန့ၣ် ပကတဲဘၣ်ဃးဝဲဒၣ်လၢတၢ်ဒုးတၢ်ယၤအဂ့ၢ်အဃိသတးန့ၣ် သု ready လံဧါ. လၢသုးက့ 6 လ့က့ၤကီးဖဲန့ၣ်န့ၣ် တၢ်ဒုးတၢ်ယၤဆူၣ်ဝဲဒၣ်ဒိၣ်မးန့ၣ်လီၤ. ဒီးမဟါကတနံၤ, မဟါကတနံၤဟါလီၤခီန့ၣ် သရၣ်မုၣ်လါမ့ၤဖီစိဒၣ်ဝဲ အဝဲကတိၤသကိးတၢ်ဒီးယၤလၢဟါလီၤခီဆၢကတီၢ် လၢအဝဲအိၣ်ဝဲဒၣ်လၢယိၤကီၢ်ဖဲန့ၣ် ဘၣ်လၢအဝဲက့ၤလီၤဟါမ့ၢ်နီၤ, ဒီးဒုးသ့ၣ်ညါဝဲဒၣ်ယၤလၢ လ့က့ၤကီးတၢ်ဒုးန့ၣ် ပှၤသုးဖိသံဝဲဒၣ်ခံဂၤ, ဒီးအမါလၢအအိၣ်တ့ၢ်န့ၣ်နီၤ ဖိမါလၢအိၣ်တ့ၢ်န့ၣ်နီၤ အဲၣ်ဒိးမၤဘူၣ်မၤဘါက့ၤဝဲဘၣ်ဆၣ်ဒီးအစ့တအိၣ်ဘၣ်. အဃိန့ၣ် စံးဘျုးဘၣ်ဝဲဒၣ် မုၢ်ဂၤလၢဆှၢဃီၤဒၣ် တိၢ်မၤဘူၣ် 100 dollar လၢ Facebook ပူၤ, ဒီးအဝဲန့ၣ် မုၢ်ဂၤဒီပုၢ်ဒီဝဲၢ်မ့ၢ်နီၤ ခဲလၢာ်ခဲဆ့လွံၢ်ဂၤလၢအဝဲသ့ၣ်တအဲၣ်ဒိးလၢပှၤပာ်ဖျါထီၣ်အမံၤဘၣ် ဆှၢဃီၤစ့ၢ်ကီးဝဲဒၣ်တိၢ်မၤဘူၣ်လၢ Zelle န့ၣ် ဘၣ်ယၤခံပီၢ် ဒီးယပာ်ဖှိၣ်ဒီးယဆှၢလီၤဝဲဒၣ်စ့ဝဲန့ၣ်သၢပီၢ်အဃိန့ၣ်နီၤ တၢ်ဘျုးဒိၣ်မးလၢသုဆှၢဃီၤဒၣ်တိၢ်မၤဘူၣ်နီၤ မ့ၢ်ဝဲဒၣ်တၢ်ကဲဘျုးကဲဖှိၣ်ဒိၣ်မးလၢတၢ်လိၣ်ဒိၣ်ဒံးအဆၢကတီၢ်န့ၣ်လီၤ. ဒီးခဲအံၤပကတဲဘၣ်ဃးဝဲဒၣ်လၢ သုးက့ 6 လ့က့ၤကီးတၢ်ဒုးအဂ့ၢ်န့ၣ်လီၤ. တၢ်ဒုးတၢ်ယၤကဲထီၣ်ဝဲဒၣ်လၢလါအ့ဖြ့ၣ်အသီ 10 ဂီၤခီ 2 နၣ်ရံၣ်အဆၢကတီၢ်ဖဲန့ၣ် ပယီၤသုးသ့ၣ်တဖၣ်လၢအအိၣ်ဝဲဒၣ်လၢ view point အမြောက်ကုန်းနီၤ view point အဝဲန့ၣ်ခးလီၤ ကစၢၢ်ဒီခိၣ်လၢအဝဲသ့ၣ်ခးလီၤဒၣ်ကျိဖးဒိၣ်ဖဲန့ၣ် လၢမီထီၣ်တလ့တပၤန့ၣ် ဟဲထီၣ်ဝဲဒၣ်လၢသုးကျိၤန့ၣ် ခံဘိ ဟဲထီၣ်ဝဲဒၣ်လၢသုးကျိၤခံဘိ ဒီးလၢလ့က့ၤကီးတၢ်လီၢ်ဖဲန့ၣ် ဒီးခးလီၤဝဲဒၣ်ကျိဖးဒိၣ်ကျိဖိသ့ၣ်တဖၣ်လၢပှၤကမျၢၢ်အိၣ်ဝဲဒၣ်တၢ်လီၢ်ဖဲန့ၣ်န့ၣ် KNLA ဒီးအဝဲ alliance သ့ၣ်တဖၣ်နီၤ အဖွဲ့ဝင် ဒ်သိးအမ့ၢ်ဒၣ် PDF သ့ၣ်တဖၣ်မ့ၢ် KNDO သ့ၣ်တဖၣ်မ့ၢ် ပာ်ဖှိၣ်သကိးဝဲဒၣ် ဒီးခီၣ်ဆၢဒုးဝဲဒၣ် တၢ်ဒုးဆူၣ်ဝဲဒၣ်ဒိၣ်မးန့ၣ်လီၤ. ဒီးတဂီၤညါအံၤ 2 နၣ်ရံၣ်နီၤ အဝဲသ့ၣ်တၢ်လၢမဟါကတနံၤနီၤ ဂီၤခီ 2 နၣ်ရံၣ်ဒၣ်ဝဲန့ၣ်နီၤ ပယီၤသုးန့ၣ်ဟဲထီၣ်ဝဲဒၣ် ဟဲထီၣ်ဝဲဒၣ်သုးကျိၤခံဘိနီၤ လၢ view point ကုန်း ခွ့ကုန်းနီၤ အမြောက်ကုန်း ဖဲန့ၣ်တပၤ မီထီၣ်တလ့ဖလူဖဲန့ၣ် ဟဲထီၣ်ဝဲဒၣ် လၢလ့က့ၤကီးကဝီၤဒ့ပူၤနီၤ ရပ်ကွက်ပူၤန့ၣ် အဝဲန့ၣ် ပှၤကညီလၢအခီၣ်ဝဲဒၣ်က့ဖဲန့ၣ်သ့ၣ်တဖၣ် တဲဒၣ်လၢပယီၤသုးဒၣ်ဝဲန့ၣ် ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ် ခးလီၤဝဲဒၣ်ကျိဖးဒိၣ်သ့ၣ်တဖၣ်ဖဲန့ၣ်န့ၣ် KNLA ဒီးအဖွဲ့သ့ၣ်တဖၣ်နီၤ PDF သ့ၣ်မ့ၢ်ဂ့ၤန့ၣ် အဝဲသ့ၣ်ခွဲလီၤဝဲဒၣ်သးဒီးန့ၣ်နီၤ ကဂီၤဃၣ်နီၤ ဒီးဒုးသကိးဝဲဒၣ် ဖဲန့ၣ်န့ၣ်နီၤ ပယီၤသုးတပၤန့ၣ် ဘၣ်ဒိဘၣ်ထံးဝဲဒၣ်ဆါဒိၣ်မးန့ၣ်နီၤ. ဒီးလၢပယီၤသုးတပၤခးလီၤကျီဝဲဒၣ်ကျိဖးဒိၣ်မ့ၢ်ကျိဖိမ့ၢ်ဂ့ၤ ပှၤဟံၣ်ပှၤဃီသ့ၣ်တဖၣ်ဟးဂီၤစ့ၢ်ကီးဝဲဒၣ်အါမးန့ၣ်လီၤ. တၢ်ဒုးတၢ်ယၤန့ၣ်နီၤ ဖဲလၢတၢ်ကစီၣ်ဟဲထီၣ်အဆၢကတီၢ်န့ၣ် တဲဒၣ်အဝဲသ့ၣ်ဒုးခးဝဲဒၣ်ဘၣ်ဖၢဒ့လီၤ. အဃိသတးန့ၣ်နီၤ ဃ့ဘါထုကဖၣ်လၢ ပသုးမုၢ်သံၣ်ဘိသ့ၣ်တဖၣ် ဒ်သိးကစၢ်ယွၤဒၣ်ဝဲကဒီသဒၢအီၤ လၢတၢ်ဒုးတၢ်ယၤတဘျီညါအံၤန့ၣ်လီၤ. ဒီးလၢလ့က့ၤကီးတၢ်လီၢ်ဖဲန့ၣ်န့ၣ်နီၤ လၢနံၣ်သီသ့ၣ်တဖၣ်အပူၤန့ၣ် တၢ်ဒုးတၢ်ယၤဆူၣ်ဝဲဒၣ် ပယီၤသုးက့စခါဖဲန့ၣ်သ့ၣ်တဖၣ်န့ၣ် KNLA အဖွဲ့ဒၣ်ဝဲန့ၣ်နီၤ နုာ်လီၤဒုးစဲးပြဲးဝဲဒၣ်အဝဲသ့ၣ် အဃိသတးန့ၣ်နီၤ လၢပယီၤသုးတပၤန့ၣ် ဘၣ်ဒိဘၣ်ထံးအိၣ်ဝဲဒၣ်အါမးန့ၣ်လီၤ. ဒီးလၢလါအ့ဖြ့ၣ် 9 သီနီၤ ဟါလီၤခီဖဲန့ၣ်စ့ၢ်ကီး လၢလ့က့ၤကီးရပ်ကွက်ဖဲန့ၣ် ထံမဲာ်ဝါခံသဝီသ့ၣ်နီၤ ပယီၤသုးလၢအဟူးဂဲၤဒၣ်သ့ၣ်တဖၣ်န့ၣ် KNLA ဖဲန့ၣ်အဖွဲ့ဒၣ်ဝဲန့ၣ်နီၤ ပကတဲတၢ်လဲၣ် နုာ်လီၤခးဝဲဒၣ် ပယီၤသုးလၢအမ့ၢ်ဒၣ် တပ်မ 22 အဖီလာ်နီၤ ကမ်းရိုးတန်းတိုင်းတပ်ရင်းနီၤ တပ်မ 44 အဖီလာ်သ့ၣ်တဖၣ် ဒီး BGF သ့ၣ်တဖၣ်န့ၣ်နီၤ အဂံၢ်ဘါအိၣ်ဝဲဒၣ် 200 ထဲန့ၣ်ညါ ဒီးဟဲထီၣ်ဝဲဒၣ်လၢသုးကျိၤခံဘိနီၤ ဒီးတၢ်နုာ်လီၤခး တၢ်ဘၣ်သဂၢၢ်ဒီးခးလိာ်သးနီၤ တၢ်ဒုးတၢ်ယၤကဲထီၣ်န့ၣ် ထူၣ်ဝဲဒၣ်ဒိၣ်မး ဒီးလၢလ့က့ၤကီးတၢ်ဒုးဖဲအံၤန့ၣ်နီၤ အဝဲန့ၣ် ပယီၤသုးတပၤန့ၣ် အဘၣ်ဒိဘၣ်ထံးန့ၣ် တဲဒၣ်အသံမ့ၢ်နီၤ အသံန့ၣ် ကအိၣ်ဝဲဒၣ်အဂၤ 20 ညါဒီးတၢ်ဖီၣ်န့ၢ်မူဒံစ့ၢ်ကီးဝဲဒၣ်နီၤ အသုးခိၣ်တဂၤ ဒီးခဲအံၤန့ၣ် ကစဲးပာ်ဖျါထီၣ်န့ၢ်ဝဲဒၣ်သု ဒီး ဖဲဖဲအံၤန့ၣ်နီၤ ပယီၤသုးအဖွဲ့သ့ၣ်တဖၣ်န့ၣ်နီၤ KNLA ဒီး alliance သ့ၣ်တဖၣ် သိၣ်မှံၤသ့ၣ်တဖၣ်နီၤ PDF သ့ၣ်မ့ၢ် KNDO မ့ၢ်ဂ့ၤန့ၣ်နီၤ ခီဒုးတံာ်ဃာ်ဝဲဒၣ်အခိၣ်နီၤ ဒီးပယီၤသုးဘၣ်ဒိဆါဝဲဒၣ်ဒ်န့ၣ်အဖီခိၣ်န့ၣ်နီၤ အဝဲသ့ၣ်လၢကဘီယူၤတပၤန့ၣ် ဟဲခါစၢၤဝဲဒၣ် တဲဒၣ်အခီၣ်ထံးန့ၣ်နီၤ ကဘီယူၤန့ၣ် ဟဲယူၤတရံးဝဲဒၣ်နီၤ အကဲဒၣ်ဒ်သိး jet နီၤ jet သ့ၣ် ဒီးအဝဲန့ၣ် Husky သ့ၣ်နီၤ ဟဲဝဲဒၣ်သၢဘျီဃၣ်ဃၣ်ညါနီၤ မ့ၢ်ဝံၤန့ၣ်နီၤ ဟဲခးဝဲဒၣ်တၢ်သၢဘျီညါ အဝဲန့ၣ်နီၤ တၢ်ဒုးတၢ်ယၤတၢ်ကစီၣ်ပာ်ဖျါထီၣ်ဝဲဒၣ် လၢ 11 နၣ်ရံၣ်ဖဲန့ၣ်န့ၣ် ပယီၤသုးအကဘီယူၤဟဲဝဲဒၣ် ဘၣ်ဆၣ်ဒီးအခးတၢ်ဘၣ် နာ်က့သ့ၣ်န့ၣ်နီၤ တဲဒၣ်ဟဲအါထီၣ်ဝဲဒၣ် jet ဒီး Husky နီၤ သၢဘ့ၣ်ခဲလၢာ်ခဲဆ့န့ၣ် ဟဲခးလီၤဝဲဒၣ်တၢ်နီၤ ဟဲတ့ၢ်လီၤဝဲဒၣ် rocket မ့ၣ်ပိၢ်သ့ၣ်မ့ၢ်ဂ့ၤနီၤ ဒုံးသံနီၤ မ့ၣ်ပိၢ်ဒ်န့ၣ်သ့ၣ်တဖၣ်နီၤ သၢဘျီထဲန့ၣ်ညါန့ၣ်လီၤ. ဒီးလၢအဝဲသ့ၣ်ဟဲခးလီၤဝဲဒၣ်တၢ်လၢမ့ၣ်ပိၢ်ဒ်အဖီခိၣ်န့ၣ်နီၤ လ့က့ၤကီၢ်ဝ့ၢ်သီနီၤ ရပ်ကွက်တနီၤန့ၣ် ဟံၣ်ဃီသ့ၣ်မတၤသ့ၣ်မ့ၣ်အူအီၣ်ထီၣ်ဒီးဟးဂူာ်ဟးဂီၤဝဲဒၣ် အိၣ်ဝဲဒၣ်အါမးန့ၣ်လီၤ. ပယီၤသုးတပၤန့ၣ် သံဝဲဒၣ် 22 ဒုးဘျဲၣ်ညါနီၤ တၢ်ဖီၣ်န့ၢ်ဝဲဒၣ်ပယီၤသုး တၢ်မၤလ့လ့အသုးခိၣ်မ့ၢ်နီၤ ဗိုလ်ကြီးအဆင့်တဂၤ တၢ်ဖီၣ်န့ၢ်မူဒံးစ့ၢ်ကီးဝဲဒၣ်အီၤန့ၣ်လီၤ. ဒီးလၢဟီၣ်ခိၣ်ဖီခိၣ်န့ၣ်နီၤ တၢ်ဒုးတၢ်ယၤဖဲန့ၣ်န့ၣ် လၢအဝဲန့ၣ် KNLA ဒီး PDF အဖွဲ့တပၤန့ၣ်နီၤ KNLA ဒီးအဝဲန့ၣ်အသိၣ်မှံၤအဖွဲ့န့ၣ် လီၤဝဲဒၣ်ခံဂၤ ဒီးဘၣ်ဒိဘၣ်ထံးဝဲဒၣ်ယဲၢ်ဂၤန့ၣ်လီၤ. ဒီးပယီၤသုးတပၤအီၤဒ်န့ၣ် ဘၣ်ဒိဘၣ်ထံးအါမး သံဝဲဒၣ်အဂၤ 20 ဘျဲၣ်ညါနီၤ ဒီးအဝဲသ့ၣ် တၢ်စဲရပ်ကွက်နီၤ view point ကုန်း ဖဲန့ၣ်န့ၣ်နီၤ တဲဒၣ်လၢအကတံာ်ထီဃာ်ဝဲဒၣ်ဖဲန့ၣ်နီၤ ဆိကမိၣ်န့ၣ် ကသံအါထီၣ်ဒ်နီၤ အကတံာ်ထီဃာ်ဝဲဒၣ်ဖဲန့ၣ်နီၤ ဒီးပယီၤသုးသ့ၣ်တဖၣ်န့ၣ်နီၤ ကဘီယူၤဟဲခါစၢၤအဝဲသ့ၣ်ဒၣ်လဲာ်န့ၣ်နီၤ အဝဲသ့ၣ်တဖၣ်န့ၣ် ဘၣ်ဒိဘၣ်ထံးဝဲဒၣ်အါကတၢၢ် ဒီးလၢကဘီယူၤဟဲခးထီၣ်တၢ်ဒ် ဟဲခးတၢ်ဒ်န့ၣ် KNLA အဖွဲ့အီၤဒ်န့ၣ် အဘၣ်ဒိတအိၣ်ဘၣ် ဘၣ်ဒိဘၣ်ထံးတအိၣ်ဘၣ်လၢ မီထီၣ်တလ့ မ့ၢ်တၢ်လ့ မြိုင် ရွှေညောင်ပင် ဖဲန့ၣ်နီၤ BGF အဖွဲ့နီၤ တၢ်နဲၣ်လ့ တၢ်မူ ဗိုလ်မှူး စောမိုးသိန်းနီၤ မိုးသိန်း အတၢ်လီၢ်ဖဲန့ၣ်အီၤဒ်န့ၣ် မၤဒ်လဲၣ် ပယီၤသုးဟဲခးလီၤတၢ်လၢကဘီယူၤ ဟဲကွံာ်လီၤမ့ၣ်ပိၢ်လီၤတဲာ်ဝဲဒၣ် အဃိသတးန့ၣ် BGF အဖွဲ့တနီၤ ဘၣ်ဒိဘၣ်ထံး ဒီးသံအိၣ်စ့ၢ်ကီးဝဲဒၣ်န့ၣ်လီၤ. မ့ၢ်ပယီၤသုးကဟဲမၤသံမုၢ်ဃ့အဝဲသ့ၣ်လီၤ တသ့ၣ်ညါဘၣ်နီၤ တၢ်ဘၣ်မနုၤဃိလဲၣ် ပယီၤသုးတဖၣ်နသ့ၣ်ညါလီၤ သူၣ်တလိၤသးတဘျၢဘၣ်. အဃိသတးန့ၣ် ခဲအံၤန့ၣ် လ့က့ၤကီးတၢ်ဒုးတၢ်ယၤန့ၣ် လၢအပူၤကွံာ်လါမၢ်ၡး 25 သီအနံၤ KNLA ဒီးအဖွဲ့သ့ၣ်တဖၣ် ဒုးဝဲဒၣ် ခမရ 585 နီၤ 585 တပ်ရင်းမှူး တင်လင်းအောင် အဖွဲ့နီၤ အဝဲသ့ၣ်စ့ၢ်ကီးလၢတၢ်ဖီၣ်န့ၢ်ဝဲဒၣ်န့ၣ် လၢလါမၢ်ၡး 25 သီနံၤနီၤ အဝဲဒီး CDM အဖွဲ့သ့ၣ်နုာ်လီၤဒုးဃုာ်စ့ၢ်ကီးဝဲဒၣ်လၢတၢ်ဒုးတဘျီညါအံၤန့ၣ်လီၤ. ဒီး PDF သးစၢ်လၢအသံခံဂၤန့ၣ်နီၤ အသးနံၣ်ဘီဘီဖိလီၤ. လၢတၢ်ဒုးတဘျီညါအံၤန့ၣ်နီၤ တဲဝဲဒၣ် အဝဲတဂၤန့ၣ် အသးနံၣ်အိၣ်ဝဲဒၣ် 18 နံၣ် အမံၤမ့ၢ်ဝဲဒၣ် မီၢ်ကိသ့ၣ်နီၤ မီၢ်ကိသ့ၣ် အသးနံၣ်အိၣ် 18 နံၣ် ဒီး ရဲဘော် အောင်မင်းခန့် နီၤ မီၢ်ကိသ့ၣ် ဒီး အောင်မင်းခန့် ခံဂၤမ့ၢ်နီၤ. အဃိသတးန့ၣ် ယနၢ်ပၢၢ်လၢအဝဲသ့ၣ်မ့ၢ်ဝဲဒၣ် PDF အဖွဲ့သ့ၣ်တဖၣ် ဒီးလၢတၢ်ဒုးတၢ်ယၤတဘျီညါအံၤန့ၣ်နီၤ တဲဒၣ်လၢပယီၤသုးဒၣ်ဝဲန့ၣ် အသူဝဲဒၣ် chemical နီၤ အသူဝဲဒၣ် မ့ၢ်ဒ်လဲၣ် မ့ၣ်ပိၢ်လၢအပာ်ဝဲဒၣ်ဒီးဂာ်လၢအအိၣ်ဒီးတၢ်စုၣ်တၢ်ပျၢ်သ့ၣ်တဖၣ်နီၤ. ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢ လါအ့ဖြ့ၣ်သီ 10 အနံၤ တၢ်ဒုးလၢလ့က့ၤကီးဖဲန့ၣ် ပယီၤသုးဟဲကွံာ်လီၤဒၣ်မ့ၣ်ပိၢ်န့ၣ်နီၤ အပိၢ်ဖးထီၣ်န့ၣ် အသဝံသ့ၣ်တဖၣ်န့ၣ် ဘီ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 နီၤ. အဝဲသ့ၣ်နာ်ဝဲဒၣ်လၢအမ့ၢ်ဒၣ်ဓာတုနီၤ စံးတၢ်န့ၣ်မ့ၢ်ဒၣ် chemical သ့ၣ်တဖၣ် ပယီၤသုးဟဲကွံာ်လီၤဝဲဒၣ်. ဘၣ်မနုၤဃိလဲၣ် ပှၤသုးဖိလၢအပာ်ဃုာ်ဝဲဒၣ်လၢတၢ်ဒုးအကျါတဲဝဲဒၣ်လၢနီၤ ပယီၤသုးဒၣ်ဝဲဟဲကွံာ်လီၤဝဲဒၣ် ခးလီၤတၢ်ဒ်န့ၣ်သ့ၣ်တဖၣ်ဝံၤလီၢ်ခံန့ၣ် အဝဲသ့ၣ်ကသါဘၣ်န့ၣ် လီၤဂာ်ဝဲဒၣ်ဒ်သိးအခိၣ်မူနီၤ. အဃိသတးန့ၣ် မ့ၢ်တၢ်လီၤပျံၤလီၤဖုးဒိၣ်မး ပှၤကမျၢၢ်သ့ၣ်တဖၣ်လၢ အအိၣ်ဝဲဒၣ်လၢတၢ်လီၢ်တၢ်ကျဲဖဲန့ၣ် အဘၣ်ဃ့ၢ်မှံဟးဖျိးသ့ၣ်တဖၣ်မ့ၢ်ဂ့ၤအဂီၢ်န့ၣ် မ့ၢ်ဝဲဒၣ်တၢ်လီၤပျံၤလီၤဖုးဒိၣ်မး. ပယီၤသုးဒၣ်ဝဲန့ၣ် မ့ၢ်ကူၣ်သံကူၣ်ဟါမၢ်ဝဲဒၣ်ပှၤဒီဖုဒီဂီၢ်န့ၣ်နီၤ သ့ဘၣ်မနုၤဃိလဲၣ် အဝဲသ့ၣ်ကွံာ်လီၤဝဲဒၣ်မ့ၣ်ပိၢ်လၢအအိၣ်ဒီး chemical ဝဲအံၤန့ၣ် ကရၤလီၤသးလၢကလံၤကျါ ဒီးနကသါဘၣ်န့ၣ် မ့ၢ်ဝဲဒၣ်တၢ်လီၤပျံၤလီၤဘၣ်ယိၣ်ဒိၣ်မးန့ၣ်လီၤ. အဃိသတးန့ၣ် ပကဘၣ်ဆီၣ်ထွဲဝဲဒၣ်သုးမုၢ်သံၣ်ဘိ ဒ်သိးတၢ်ဒုးတၢ်ယၤဝဲအံၤကမၤနၢၤတၢ် အရ့ဒိၣ်ဝဲဒၣ်ဒိၣ်မး. ဘၣ်မနုၤဃိလဲၣ် မ့တမ့ၢ်ဘၣ်အီၤဒ်န့ၣ် ပယီၤသုးဝဲအံၤန့ၣ်နီၤ ကူၣ်သံကူၣ်ဟါမၢ်ဝဲဒၣ် ပှၤကမျၢၢ်သ့ၣ်တဖၣ်အံၤန့ၣ် ပထံၣ်ဝဲဒၣ်နီၤ မ့ၢ်ဝဲဒၣ်တၢ်လၢအလီၤပျံၤလီၤဖုးဝဲဒၣ်ဒိၣ်မးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢ ဘၣ်ဃးဒၣ်လၢလ့က့ၤကီးတၢ်ဒုးတၢ်ယၤအဂ့ၢ် မၤဒ်လီၤအံၤ ပယီၤ ပယီၤ ဒ်မၤလၢယဲၢ်လံ ပယီၤ ပယီၤသုး မၤသးဒ်လီၤပယီၤသုး မ့ၢ်ဟဲခးတၢ်ဘီတမ့ၢ်ယၤ ဟဲခးတၢ်ဘီတမ့ၢ်ယၤ မၤသးဒ်လီၤ. တၢ်ဘျုးဒိၣ်မးလၢသုကွၢ်ဒၣ် videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး, bye bye.